Hello ဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 17 သီ 2022 မ့ၢ်ဝဲဒၣ် Monday မုၢ်ဆးဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်လၢအဂ့ၤနီၤ, လၢအဝဲန့ၣ် KNLA နီၤ KNU ဒီးအဝဲဟ့ၣ်ပလီၢ်ဝဲဒၣ် BGF သ့ၣ်တဖၣ်ဝံၤအလီၢ်ခံန့ၣ်နီၤ, အဝဲသ့ၣ်ခဲအံၤန့ၣ်နီၤ မၤန့ၢ်ဝဲဒၣ်နီၤ BGF သ့ၣ်အစခန်းတဖျၢၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ်နီၤ ကညီကီၢ်စဲၣ်ဒၣ်ဝဲန့ၣ်နီၤ လၢလါ January 16 သီအနံၤဒၣ်ဝဲနီၤ အဝဲန့ၣ် BGF စခန်းတခါန့ၣ်နီၤ KNLA သုးက့ယဲၢ်ဖီလာ်ဒၣ်ဝဲနီၤ အဝဲသ့ၣ်တဖၣ်နီၤ မၤန့ၢ်ဝဲဒၣ်လံနီၤ. ဒီးလၢအပူၤကွံာ်တစှၤသီဘၣ်န့ၣ် တၢ်ဟ့ၣ်ပလီၢ်ဝဲဒၣ်နီၤ သစ္စာဖောက် ပှၤယိကဒါဘီ BGF မီၤဆ့သူးမိၢ်သိးနီၤ ပှၤနၢပယီၤခံသ့ၣ်တဖၣ်န့ၣ်လၢနီၤ သုတမၤန့ၢ်ဒုၣ်ဒါတၢ်တဂ့ၤနီၤ သုတကဲန့ၢ်ဝဲဒၣ်သုးမီၤစိရိၤအကုၢ်တဂ့ၤနီၤ. ဘၣ်ဆၣ်ဒီးနီၤ ပှၤသ့ၣ်တဖၣ်အံၤန့ၣ်နီၤ အနၢ်တအိၣ်ဘၣ်နီၤ ပှၤသ့ၣ်တဖၣ်အံၤမ့ၢ်ဒၣ်နးလ့လီၤနီၤ. အဃိသတးန့ၣ် တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တၢ်မၤန့ၢ်ဝဲဒၣ်နီၤ အဝဲသ့ၣ်အစခန်းတဖျၢၣ်နီၤ ဒီးတဲဝဲဒၣ်အစခန်းန့ၣ်နီၤ မ့ၢ်ဝဲဒၣ် BGF ဗိုလ်မောင်ချစ်နီၤ အဝဲန့ၣ် တီခိၣ်ရိၣ်မဲဝဲဒၣ်အဖွဲ့လၢ ဖးပိၣ် မဲၣ်ပလံၤသဝီဖဲန့ၣ်နီၤ အဝဲန့ၣ် BGF အသုးကျိၤနီၣ်ဂံၢ် 1 ဝး 14 မ့ၢ်နီၤ အဝဲန့ၣ်အစခန်းနီၤ. အဃိသတးန့ၣ်နီၤ ပှၤသ့ၣ်တဖၣ်န့ၣ် တဲဒၣ်လၢအမၤပျံၤမၤဖုးဒူဖိသဝီဖိက့နီၤ အခးလီၤနါစိၤ ခးလီၤကြီဝဲဒၣ်ကျိဖးဒိၣ်သ့ၣ်တဖၣ်သ့ၣ်က့နီၤ အဝဲန့ၣ်နီၤ တၢ်လဲၤထီၣ်မၤပျီကွံာ်ဝဲဒၣ်လီၢ်အကျဲနီၤ အဝဲန့ၣ် KNU သုးက့ယဲၢ်နီၤ အဝဲန့ၣ် ဗျူဟာမှူး န့ၣ် သုးဂ့ၢ်ဝီခိၣ်ဧါနီၤ စီၤထူကဆှီနီၤ အဝဲဒုးသ့ၣ်ညါဝဲဒၣ်နီၤ. ဒီးပှၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟးခးကြီဒၣ်လၢကျိသ့ၣ်က့နီၤ ဟးဆီလီၤဝဲဒၣ်မ့ၣ်ပိၢ်သ့ၣ်မတၤသ့ၣ်နီၤ နတဲသကိးတၢ်ဒီးအီၤလၢကညီဖိကဒဲကဒဲနီၤ သုတမၤလိာ်သးဒ်န့ၣ်တဂ့ၤနီၤ. ဒီးအဝဲန့ၣ် အဝဲသ့ၣ်န့ၣ်နီၤ တကနၣ်ဘၣ်အဃိန့ၣ်နီၤ အဝဲန့ၣ် KNLA နီၤ သုး နီၣ်ဂံၢ် 1 ဝး 2 နီၤ တပ်ခွဲ 4 တဝဲနီၤ လဲၤမၤဘျ့ကွံာ်အဝဲသ့ၣ်အစခန်းနီၤ. ဒီး BGF အဖွဲ့သ့ၣ်တဖၣ်န့ၣ်နီၤ လၢလါ January 15 သီအနံၤန့ၣ်နီၤ တၢ်ဟ့ၣ်ပလီၢ်လၢခံကတၢၢ်တဘျီနီၤ ဒ်သိးသုတမၤသကိးတၢ်လၢ ပယီၤသုးမီၤစိရိၤတဂ့ၤနီၤ နောက်ဆုံး warning နီၤ final warning တၢ်ဟ့ၣ်ဝဲဒၣ်အီၤနီၤ. အဃိသတးန့ၣ်နီၤ အဝဲသ့ၣ်လဲၤမၤပျီဝဲဒၣ်နီၤ BGF အစခန်းလၢအိၣ်ဝဲဒၣ်လၢမဲၣ်ပလံဖဲန့ၣ်န့ၣ် ဖီၣ်န့ၢ်ဝဲဒၣ် BGF တဒုနီၤ. ဘျီဒ်န့ၣ်နီၤ တၢ်စုကဝဲၤသ့ၣ်တဖၣ်အီၤဒ်န့ၣ်နီၤ တဲဝဲဒၣ်လၢ တမၤန့ၢ်ဘၣ်နီၤ အဝဲန့ၣ် BGF အဖွဲ့သ့ၣ်တဖၣ်န့ၣ်နီၤ အဝဲသ့ၣ်ဂုၤက့ၤဝဲဒၣ်လီၢ်ခံဒီးစံၣ်ဝဲဒၣ်နီၤ. ဒီး KNLA ပာ်အီၤဒ်န့ၣ်နီၤ ဘၣ်ဒိဘၣ်ထံးအိၣ်ဝဲဒၣ်တစဲးတမှဲၤနီၤ. ဒီးလၢပယီၤသုးမီၤစိရိၤဝဲအံၤန့ၣ်နီၤ အပူထီၣ်လီထီၣ်တၢ်ဝံၤနီၤ အဝဲသ့ၣ်တဖၣ်န့ၣ်နီၤ ဆီတနံၤဝဲဒၣ်နီၤ BGF သ့ၣ်တဖၣ်နီၤ လၢ ဟ့ၣ်ဝဲဒၣ် pressure နီၤ လၢကဟဲထီၣ်လၢ KNU တၢ်လီၢ်မ့ၢ်ဂ့ၤနီၤ လၢကဟ့ၣ်အဝဲသ့ၣ်တၢ်ကစီၣ်မ့ၢ်ဂ့ၤနီၤ လၢကခးကၢအဝဲသ့ၣ်တၢ်မ့ၢ်ဂ့ၤနီၤ. ဒီးပှၤလၢအခိၣ်နူာ်အိၣ်လၢအအ့ၣ်ကျါဒ်သိး ချစ်သူ မိၢ်သိးနီၤ ဘိစတံနီၤ တၢ်သ့ၣ်တဖၣ်န့ၣ်နီၤ မၤပိာ်ထွဲဝဲဒၣ်နီၤ. ဒီးအဂၤတမံၤလၢပနၢ်ဟူဘၣ်န့ၣ်နီၤ ပယီၤသုးမီၤစိရိၤလၢအအိၣ်ဝဲဒၣ်လၢနီၤ ကညီကီၢ်စဲၣ်ပူၤသ့ၣ်တဖၣ်န့ၣ်နီၤ လီၤဒိဘူးကသံလၢာ်လံနီၤ. အဃိသတးန့ၣ်နီၤ ယဆၢမုၢ်လၢ်လၢနီၤ ပှၤသ့ၣ်တဖၣ်န့ၣ်နီၤ ကလီၤဒိသံဒၣ်ဝဲနီၤ. ယထံၣ်ဝဲဒၣ်ခဲအံၤလီၤလၢအဝဲန့ၣ် တၢ်ပာ်ထီၣ်ဝဲဒၣ်နီၤ လၢမုၢ်တြီၢ်နီၤ မုၢ်တြီၢ်ခွါဒီးပာ်ထီၣ်ဝဲဒၣ်နီၤ တဲဒၣ်လၢအဝဲန့ၣ် ပယီၤသုးလၢအအိၣ်ဝဲဒၣ်လၢ KNLA တၢ်လီၢ်ပူၤသ့ၣ်တဖၣ်န့ၣ်နီၤ တအီၣ်ဘၣ်မ့ၤဘၣ်ဘျီးဘၣ်ဒါလၢၤဘၣ်နီၤ. ဒီးအဝဲသ့ၣ် ပှၤသုးဖိလၢဟဲစံၣ်ကၠီၤဝဲဒၣ် အဝဲန့ၣ်ကျိဒီးဟဲပာ်လီၤအသးခံဂၤန့ၣ်နီၤ အဝဲသ့ၣ်တဲပျးဝဲဒၣ်မ့ၢ်နီၤ တဲပျးဝဲဒၣ်လၢနီၤ ကျဲလၢတၢ်ကဆှၢဝဲဒၣ်အဝဲသ့ၣ်တၢ်အီၣ်တၢ်အီန့ၣ်နီၤ KNLA ဒၣ်ဝဲန့ၣ် ဒီးတဲာ်ကွံာ်ဝဲဒၣ်လံနီၤ. အဃိသတးန့ၣ်နီၤ အဝဲသ့ၣ်မ့ၢ်တဂုၤက့ၤအလီၢ်ခံဘၣ်အီၤဒ်န့ၣ်နီၤ ဘၣ်အိၣ်ဒၣ်လီၤလၢနီၤ အိၣ်လၢအပူၤပူၤဒီးသံလီၤနီၤ. အဃိသတးန့ၣ်နီၤ ပသ့ၣ်ညါဝဲဒၣ်လၢတၢ်ဒုးတၢ်ယၤဝဲန့ၣ် ဆူၣ်ဝဲဒၣ်ဒိၣ်မးခဲခဲအံၤန့ၣ်နီၤ ပသုးမုၢ်သံၣ်ဘိဘၣ်ဒိဘၣ်ထံးလီၤဝဲဒၣ်အအိၣ်နီၤ. ဒီးဖဲအံၤန့ၣ်နီၤ မ့ၢ်ယထံၣ်ဝဲဒၣ်တၢ်ဂီၤတဘ့ၣ်န့ၣ်နီၤ ယသးဘၣ်ဒိနီၤ ယသးဘၣ်ဒိလၢအံၤနီၤ နကွၢ်ဝဲဒၣ်နီၤ အဝဲန့ၣ် ပသိၣ်ဒူတဂၤနီၤ အဟ့ၣ်လီၤသးနီၤ ဒီးလၢန့ၣ်အမါဒီးအဖိဒီးဝဲနီၤ ဘၣ်အိၣ်တ့ၢ်နီၤ ဒီးအဝဲန့ၣ် အဖိခွါဖိနီၤ ယဆိကမိၣ်နီၤ အအိၣ်လၢအမိၢ်အဟုလၢ်ဒၣ်ဝဲနီၤ, ဘၣ်သ့ၣ်သ့ၣ်နီၤ တသ့ၣ်ညါအဝဲန့ၣ်စုစ့ၣ်စုထွဲဘၣ်နီၤ, အပၢ်သံမးန့ၣ်နီၤ ဘၣ်သ့ၣ်သ့ၣ်တနၢ်ပၢၢ်ထွဲဝဲမုၢ်မုၢ်နီၢ်နီၢ်ဘၣ်နီၤ, ဘၣ်ဆၣ်ဒီးနီၤ အဝဲန့ၣ်မုၢ်တနံၤန့ၣ်နီၤ အဝဲကနၢ်ပၢၢ်ထွဲဝဲဒၣ်နီၤ, ကသ့ၣ်ညါဝဲဒၣ်လၢအပၢ်န့ၣ်မ့ၢ်ဝဲဒၣ်ပှၤဒူပှၤဃိၤနီၤ, ကသ့ၣ်ညါဝဲဒၣ်လၢနီၤ အပၢ်န့ၣ်မ့ၢ်ဝဲဒၣ်ပှၤလၢအဟ့ၣ်လီၤသးလၢထံကီၢ်ဂီၤနီၤ, အဃိသတးန့ၣ်နီၤ အဝဲန့ၣ်ပှၤလၢအတီထီၣ်ဝဲဒၣ်တၢ်ဂီၤအံၤနီၤ သုမ့ၢ်သ့ၣ်ညါဝဲဒၣ်ခီၣ်ထံးခီၣ်ဘိလၢဖဲလဲၣ်အီၤဒ်န့ၣ်နီၤ ဒုးသ့ၣ်ညါပှၤက့နီၤ, အဝဲန့ၣ်လၢ စုတၢ်မၤစၢၤအကျါနီၤ မ့ၢ်သ့ဒီးနီၤ ပကဖၢနုာ်စ့ၢ်ကီးဝဲဒၣ်နီၤ, အဝဲန့ၣ်တပီၢ်ခံပီၢ်မ့ၢ်နီၤ ကကဲဘျုးဝဲဒၣ်လၢနီၤ အဝဲအဖိအမါလၢအိၣ်တ့ၢ်ဝဲဒၣ်အဂီၢ်မ့ၢ်နီၤ, အဝဲန့ၣ်နီၤ မ့ၢ်ဝဲဒၣ်ပသိၣ်ဒူတဂၤလၢအဟ့ၣ်လီၤသးနီၤ, နမ့ၢ်ကွၢ်န့ၣ်နီၤ အသးဘီဘီဖိလီၤနီၤ, အဃိသတးန့ၣ် ဆိကမိၣ်အမါ အမါနာ်က့အသးကဘၣ်ဘီလီၤနီၤ, အဖိနာ်က့ဆံးဆံးဖိလီၤမ့ၢ်နီၤ, အဃိသတးန့ၣ်နီၤ ပသးဘၣ်ဒိဝဲဒၣ်ဒိၣ်မးနီၤ လၢပသိၣ်ဒူတဝဲဟ့ၣ်လီၤသးနီၤ, အဃိန့ၣ်နီၤ ပဂုၤလီၢ်ခံတသ့ဘၣ်နီၤ, ပကဘၣ်မၤဝဲဒၣ်တုၤလၢနီၤ ပယီၤသုးမီၤစိရိၤဝဲအံၤန့ၣ်နီၤ လီၤကွံာ်ဝဲဒၣ်ခဲလၢာ်ခဲဆ့တစုနီၤ, ဒီးဆူညါတခါန့ၣ်နီၤ ယကပာ်ဖျါထီၣ်န့ၢ်ဝဲဒၣ်သုလၢ အဝဲန့ၣ်တီအူတၢ်ကစီၣ်တပၤနီၤ လၢဖဲလဲၣ်, လၢသုးက့ခံတပၤန့ၣ်နီၤ, သုးက့ခံတပၤန့ၣ် အတၢ်ကစီၣ်န့ၣ် သုမ့ၢ်အဲၣ်ဒိး follow န့ၣ်နီၤ, တီအူ Karen News နီၤ, follow ဝဲဒၣ် တီအူ Karen News အဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် ပကတဲတၢ်လၢပှၤမၤသကိးတၢ် လၢအမၤသကိးတၢ်ဒီးခိၣ်နၢ်လၢထံလီၢ်ကီၢ်ပူၤလၢအပာ်ထီၣ်ဝဲဒၣ်နီၤ တၢ်ကစီၣ်လၢအဟဲဝဲဒၣ်လၢတီအူတပၤန့ၣ်နီၤ, အဃိသတးန့ၣ် သုးက့ခံတပၤန့ၣ်နီၤ, ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ KNU နီၤ သုးက့ခံတၢ်လီၢ်ဖဲန့ၣ်ဒၣ်ဝဲနီၤ, အဝဲန့ၣ်ပယီၤသုးအဖှဲးသ့ၣ်တဖၣ်န့ၣ်နီၤ တဲဒၣ်တၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ်လၢအဝဲသ့ၣ်န့ၣ်နီၤ သံဝဲဒၣ်နွံဒုနီၤ ဘၣ်ဒိဝဲဒၣ်ယဲၢ်ဒုနီၤ, အဃိသတးန့ၣ် ယသးအုးလၢအဝဲန့ၣ်တသံဝဲဒၣ်ခဲလၢာ်ခဲဆ့ဘၣ်နီၤ, ဘၣ်ဒိယဲၢ်ဒုန့ၣ်နီၤ, မ်အအ့ၣ်လူသံကွံာ်ဒၣ်ဝဲနီၤ, ဒီးလၢကညီကီၢ်စဲၣ်နီၤ သံတောင်ကြီးမြို့နယ်နီၤ, သံတောင်ကြီးနီၤ သံတောင်ဝ့ၢ်ဖဲန့ၣ်ဒီး ခလဲၣ်လၢ်နီၤ, အဝဲန့ၣ် ခလဲၣ်လၢ်မ့ၢ်ဧါ ကွဲးလၢပယီၤကျိာ် ချၢၣ်လၢ်နီၤ, အဝဲန့ၣ်ချၢၣ်လၢ်နီၤ, ပယီၤကွဲးဒၣ်လၢဘီကလံၤနီၤ, ဘီကလံၤတမ့ၢ်ဘၣ် ချၢၣ်လၢ်နီၤ, လၢခံန့ၣ် ပကဘၣ်ဆီတလဲက့ၤ ပဒူသဝီသ့ၣ်အမံၤလၢပှၤကညီကျိာ်နီၤ, အဝဲန့ၣ် ကျဲလၢဘၣ်တၢ်ဆှၢထီၣ်ဆှၢလီၤတၢ်နီၤ ဟီၣ်ဆိကိၣ်သဝီနီၤ, ဖဲန့ၣ်အခီၣ်ထံးန့ၣ်နီၤ ပယီၤသုးအစခန်းနီၤ, လၢအအိၣ်ဝဲဒၣ်လၢသ့စ့တီၣ်စခန်းဖဲန့ၣ်နီၤ, အဝဲန့ၣ် ပယီၤသုးအဖှဲးန့ၣ်နီၤ တနံၤညါအံၤလါ January 17 သီနီၤ ဂီၤခီ 8 နၣ်ရံၣ်ဖဲန့ၣ် အဝဲသ့ၣ်ဟဲလီၤဒၢးဝဲဒၣ်ထံအခါန့ၣ်နီၤ အဝဲဒၣ်နီၤ တဲဒၣ်လၢပှၤဖီၣ်စုကဝဲၤတဖုနီၤ လၢတၢ်တသ့ၣ်ညါဘၣ်နီၤ, ပှၤဖီၣ်စုကဝဲၤတဖုလၢတၢ်တသ့ၣ်ညါဘၣ်ဒီး ကမ့ၢ်ဖဲလဲၣ်ဖုလဲၣ်နီၤ PDF သ့ၣ်တဖၣ်လီၤနီၤ, အဝဲသ့ၣ်တဖၣ်န့ၣ်နီၤ လဲၤမၤပိၢ်ထီၣ်ဝဲဒၣ်မ့ၣ်ပိၢ်နီၤ, လဲၤထွဲဝဲဒၣ်မ့ၣ်ပိၢ်နီၤ, အဃိသတးန့ၣ်နီၤ ပယီၤသုးဒၣ်ဝဲန့ၣ်နီၤ သံဝဲဒၣ်လွံၢ်ဒုနီၤ, ဒီးတဲဝဲဒၣ်နီၤ ဘၣ်ဒိဝဲဒၣ်နီၤ ယဲၢ်ဒုနီၤ, အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ဒ်န့ၣ်အသိးလၢ KNU တၢ်လီၢ်နီၤ တီအူကီၢ်ရ့ၣ်နီၤ သုးက့ခံတၢ်လီၢ်ဖဲန့ၣ်ဒၣ်ဝဲနီၤ ထီတထူၣ်မ့ၢ်ဂ့ၤနီၤ သဘ့ၣ်ယွၤကၠံတီၣ်သဝီဖဲန့ၣ်နီၤ လါ January 16 သီနီၤ တၢ်ခံးအနၣ်ရံၣ် 10 ဖဲန့ၣ်န့ၣ်နီၤ ပယီၤသုးအဖီလာ်နီၤ ခလရ 84 အဖှဲးသ့ၣ်တဖၣ်န့ၣ်နီၤ အဝဲသ့ၣ်ဟးခိးဝဲဒၣ်က့လၢ cycle မ့ၢ်နီၤ, ဖဲန့ၣ်န့ၣ်နီၤ တဲဒၣ် ပှၤစိာ်တၢ်စုကဝဲၤတဖုလၢအဲၣ်ဒိးတပာ်ဖျါထီၣ်ဝဲဒၣ်မံၤဘၣ်န့ၣ် အဝဲသ့ၣ်လဲၤမၤပိၢ်ထီၣ်ကဒီးဝဲဒၣ်မ့ၣ်ပိၢ်နီၤ, ယစံးလံနီၤ ပှၤစိာ်တၢ်စုကဝဲၤဒ်အိၣ်ပှဲၤဖုလၢသ့ၣ်ညါလၢၤဘၣ်နီၤ, အမံၤအိၣ်တနီၤတအိၣ်တနီၤတပာ်ဖျါနီၤ လဲၤယါပယီၤသုးလဲၤလဲၤလီၤနီၤ, တဲဝဲဒၣ်လဲၤယါဝဲဒၣ်နီၤ, ဖဲန့ၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ သံဝဲဒၣ်သၢဒုဒီးဘၣ်ဒိဝဲဒၣ်ခံဒုမ့ၢ်နီၤ, အန့ၣ်ဘၣ်ထီၣ်ဝဲဒၣ်တၢ်ဆါဟံၣ်နီၤ, ဒီးဘၣ်ဃးဝဲဒၣ်နီၤ လၢမဟါကတနၤ ပယီၤသုးဟဲဝဲဒၣ်လၢ cycle လွံၢ်ခိၣ်နီၤ, အခံခိၣ်န့ၣ်ဟးဂီၤဝဲဒၣ်နီၤ, ပှၤကမျၢၢ်လၢဖဲန့ၣ်တဲပျးဝဲဒၣ်နီၤ, ဒီးပယီၤသုးအဝဲန့ၣ်သုးကျိၤလၢအမ့ၢ်ဒၣ် ခလရ 84 န့ၣ်နီၤ, အဝဲသ့ၣ်လၢထၣ်တဘ့ၣ်နီၤ သဘ့ၣ်ယ့ၡၤနီၤ ဘိၣ်မါကၠံသဝီနီၤ ရှါစ့ဘိၣ်နီၤ ကစၢၢ်ဒိၣ်နီၤ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဟူးဂဲၤဝဲဒၣ်တၢ်လီၢ်ဖဲန့ၣ်နီၤ, အဝဲအံၤန့ၣ် တီအူတၢ်ကစီၣ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ, အဃိသတးန့ၣ် go follow တီအူ news နီၤ, go follow တီအူ news လၢသုက အဝဲန့ၣ် လၢသုကဒိးန့ၢ်ဘၣ်စ့ၢ်ကီး တၢ်ကစီၣ်လၢအဝဲန့ၣ် တီအူတပၤမ့ၢ်နီၤ, လၢသုးက့ခံတပၤမ့ၢ်နီၤ, ဒီးပန့ၢ်ဘၣ်ဝဲဒၣ်နီၤ, ခဲအံၤန့ၣ် တဲဘၣ်ဖၢမးန့ၣ်နီၤ ပှၤဆှၢန့ၢ်အတၢ်ဂီၤဒီဒူၣ်လၢအဝဲန့ၣ် ဘၣ်ဃးလၢပှၤဘၣ်ဒိဘၣ်ထံးဝဲဒၣ်လၢ ပယီၤသုးဟဲကွံာ်လီၤတၢ်လၢမ့ၣ်ပိၢ်န့ၣ်နီၤ, ကွၢ်န့ၣ်လီၤသအုးသပှီၤဒိၣ်မးနီၤ, ပှၤသ့ၣ်တဖၣ်အံၤမၤတၢ်န့ၣ်နီၤ. အဝဲန့ၣ်တခါဒီး အဝဲန့ၣ်အိၣ်တ့ၢ်ဒံးနီၤ ပှၤယီၤသုးသ့ၣ်တဖၣ်န့ၣ်နီၤ တၢ်ယါအီၤပှဲၤဂၤပှဲၤဘျီန့ၣ် ကတဲပျးသုတထံၣ်နီၤ. ဒီးတမ့ၢ်ထဲလၢအဝဲန့ၣ် သုးက့ခံမ့ၢ် သုးက့ယဲၢ်မ့ၢ်ဂ့ၤဘၣ်နီၤ လၢတမူနီၤ လၢအဝဲန့ၣ် ကီၢ်ပယီၤလၢမုၢ်နုာ်တပၤကဒီးနီၤ တမူဖဲန့ၣ်န့ၣ်နီၤ ပှၤယီၤသုးအဝဲန့ၣ် ပလဲၤအဖှဲဒၣ်ဝဲန့ၣ်နီၤ တဲဒၣ်ပှၤမၤပိၢ်ထီၣ်ကဒီးအဝဲသ့ၣ်လၢမ့ၣ်ပိၢ်နီၤ အဝဲန့ၣ်သံဝဲဒၣ်တဒုဒီး sorry တဲဝဲဒၣ်အဝဲန့ၣ် သံဝဲဒၣ်ခဲလၢာ်ခဲဆ့မ့ၢ်နီၤ ယဲၢ်ဒုနီၤ တဒုန့ၣ်ပာ်ဃုာ်ဝဲဒၣ်ဒီးအခိၣ်မ့ၢ်နီၤ ဒီးအဝဲန့ၣ်ပှၤမၤန့ၢ်ဝဲဒၣ်အဝဲအကျိန့ၣ်သၢခိၣ်မ့ၢ်နီၤ ကဲထီၣ်ဝဲဒၣ်လၢ စစ်ကိုင်းတိုင်း ကလေးမြို့ နီၤ တမူမြို့ နီၤ ပယီၤသုးအဖှဲလၢဟဲထီၣ်ဝဲဒၣ် ဟဲထီၣ်ဝဲဒၣ်လၢဝ့ၢ်ဖဲန့ၣ်န့ၣ်နီၤ ဟဲထီၣ်ဒီးဝဲဒၣ်ကါနီၤ လါ January 17 သီနီၤ မုၢ်ဃ့ၢ်လီၤဖဲန့ၣ်န့ၣ်နီၤ တဲဒၣ်ပှၤမၤပိၢ်ထီၣ်ဝဲဒၣ်မ့ၣ်ပိၢ်န့ၣ်နီၤ သံဝဲဒၣ်ခဲလၢာ်ခဲဆ့ယဲၢ်ဒု ယဲၢ်ဒုမ့ၢ်နီၤ ဒီးတၢ်မၤန့ၢ်ဝဲဒၣ်အဝဲသ့ၣ်အ pistol အ ခြောက်လုံးပြူး နီၤ ကျိဖုၣ်လၢအချံအဃုဖျၢၣ်တခါမ့ၢ်နီၤ ပာ်ဃုာ်ဝဲဒၣ်ကျိဖးထီန့ၣ်မ့ၢ်နီၤ သၢခိၣ်မ့ၢ်နီၤ ဘၣ်ယၤတၢ်ဂီၤအိၣ်ဖဲလံ အဃိသတးန့ၣ် တၢ်မၤန့ၢ်ဝဲဒၣ်နီၤ အဝဲသ့ၣ်ပလံးအဖှဲနီၤ ဒီးတၢ်ဖိတၢ်လံၤသ့ၣ်တဖၣ်န့ၣ် ဒီးအဂၤန့ၣ်အိၣ်ဒံးမတၤလဲၣ်, မၤန့ၢ်အဝဲသ့ၣ် အကျိဖးထီကျိဖုၣ်နီၤ, cell phone သ့ၣ် မှတ်ပုံတင် သ့ၣ်နီၤ, ကြေး သ့ၣ်နီၤ, ထွံၣ်အဆ့ကၤသ့ၣ်နီၤ, ပှၤမၤန့ၢ်ဝဲဒၣ်နီၤ. Okay နီၤ, ဒီးဆူညါတခါ ဆူညါတခါလၢခံကတၢၢ်တခါန့ၣ်နီၤ, ပခိၣ်နၢ်ဃ့ထီၣ်ဝဲဒၣ်တၢ်မၤစၢၤလၢနီၤ ဃုသၣ်တဲာ် 500 လၢသုးက့ခံ သၢ သုးက့ယဲၢ် သုးက့ဃုအဂီၢ်နီၤ, လၢတၢ်ပာ်ကီၤဃာ်ပှၤကမျၢၢ်အဂီၢ်မ့ၢ်ဂ့ၤ, ဒီးလၢအဝဲန့ၣ် သုးမုၢ်သံၣ်ဘိအဂီၢ်မ့ၢ်ဂ့ၤနီၤ, ဒီးဒ်သုသ့ၣ်ညါအသိးလီၤနီၤ, တၢ်ဒုးတၢ်ယၤဆူၣ်ဝဲဒၣ်ကိးမုၢ်နံၤဒဲးလီၤနီၤ. ဘျီဒ်န့ၣ် ခဲခဲအံၤန့ၣ်နီၤ, ယိၤကီၢ်န့ၣ်မ့ၢ်ဒၣ်ကျဲအိၣ်ဃိထီၣ်ထဲတဘိလၢနီၤ, ပှၤလၢကီၢ်ပယီၤသ့ၣ်တဖၣ် အါမးပှ့ၤဝဲဒၣ်ဃုဘ့ၣ်ဃုသးနီၤ, တၢ်အီၣ်တၢ်အီသ့ၣ်တဖၣ်အဃိသတးန့ၣ် အပှ့ၤထီၣ်ဝဲဒၣ်ဒိၣ်ထီၣ်ဒိၣ်ထီၣ်သ့မ့ၢ်နီၤ. တၢ်ဘၣ်မနုၤဃိလဲၣ် ပှၤမၤစံးပှၤယဲသ့ၣ်နာ်က့ supply ဒီး demand မ့ၢ်ဧါနီၤ, demand စံးတၢ်န့ၣ် ပှၤတၢ်လီတၢ်မ့ၢ်အါန့ၣ် တၢ်ဖိတၢ်လံၤဆဲးန့ၣ် အပှ့ၤဒ်ထီၣ်လီၤ. အဃိသတးန့ၣ်နီၤ အဝဲသ့ၣ်ကပှ့ၤပာ်ဝဲဒၣ်ဃုဘ့ၣ်ဃုသၣ်သ့ၣ်တဖၣ်လၢတၢ်ပာ်ကီၤဃာ်အဂီၢ်မ့ၢ်နီၤ. ဒီးဃုသၣ်တတဲာ်န့ၣ်နီၤ ပာ်ဃုာ်ဝဲဒၣ်ဒီးတၢ်ဝံစိာ်တီဆှၢလၢခဲလၢာ်ခဲဆ့ပှၤဒွးတဘျီဃီန့ၣ် တတဲာ်န့ၣ်ကမ့ၢ်ဝဲဒၣ် စ့ယိၤန့ၣ်နီၤ ဃုပီၢ်နီၤ, စ့ယိၤဃုပီၢ်န့ၣ် နမ့ၢ်က့ၤဒွးက့ၤဒၣ်လၢစ့ dollar န့ၣ် အစှၤကတၢၢ်န့ၣ်နီၤ 20 မ့ၢ်နီၤ. အဃိန့ၣ် ယသံကွၢ်ဝဲဒၣ် team လၢပထၢသကိးဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်နီၤ, ဒီးအဝဲသ့ၣ်တဲဝဲဒၣ်လၢနီၤ အဝဲသ့ၣ်တဲပျဲယၤမ့ၢ်နီၤ, အဃိသတးန့ၣ် ယက့ၤဒွးကွၢ်န့ၣ်နီၤ အစှၤကတၢၢ်ပကလိၣ်ဘၣ်ဝဲဒၣ်စ့ dollar န့ၣ်နီၤ တကလးဒီးယဲၢ်မၢနီၤ, ဘၣ်ဆၣ်ဒီးနီၤ တမ့ၢ်ဝဲဒၣ်ပမၤတဂၤဘၣ်နီၤ, ယနၢ်ပၢၢ်ဝဲဒၣ်လၢနီၤ ပှၤထၢသကိးတၢ်မၤစၢၤဒီးထံကီၢ်အဂၤကပာ်ဃုာ်စ့ၢ်ကီးကညီဖိလၢ Australia လၢဖဲလဲၣ်ဖဲလဲၣ်, ဘၣ်ဆၣ်ဒီးနီၤ ပှၤကညီဖိလၢအဝဲန့ၣ်လၢကီၢ်အမဲရကၤလၢအဟ့ၣ်ညီနုၢ်တၢ်မၤစၢၤလၢယအိၣ်တပၤန့ၣ်နီၤ, လၢယကိးဝဲဒၣ်အမံၤလၢ USA ကီၢ်သူလ့ၤ people နီၤ, အဝဲန့ၣ်စံးတၢ်န့ၣ် ပှၤကညီဖိလၢအိၣ်လၢ USA မ့ၢ်နီၤ, အဝဲန့ၣ်လၢခံန့ၣ် ယမၢပှၤကွဲးန့ၢ်ယၤလံာ်ဒုးသ့ၣ်ညါမ့ၢ်ဂ့ၤ လံာ်စံးဘျုးမ့ၢ်ဂ့ၤ ယမၢအကွဲးလီၤလၢ USA ကီၢ်သူလ့ၤ people မ့ၢ်နီၤ, ဘၣ်မနုၤဝဲပှၤကွဲးလၢယမံၤ ယပာ်ဖျါတဘူၣ်ဒီး တမ့ၢ်ယစ့နီၤ, အဃိသတးန့ၣ် ယပာ်ဖျါတဘူၣ်အကဲလၢယမံၤ ယမဲာ်ဆှးနီၤ, အဃိသတးန့ၣ် ယဘၣ်တဲအဝဲသ့ၣ်ဒ်န့ၣ် ပှၤကညီဖိလၢကီၢ်သူလ့ၤ ပှၤကညီဖိလၢအအိၣ်လၢအမဲရကၤသ့ၣ်တဖၣ်နီၤ, အဃိသတးန့ၣ် စ့တကလးယဲၢ်မၢဝဲန့ၣ်နီၤ ဆိကမိၣ်ကမၤစၢၤဝဲဒၣ်ယဲၢ်မၢမ့ၢ်နီၤ လၢယကဆှၢလီၤတပၤန့ၣ်နီၤ, အဃိသတးန့ၣ် န့ၢ်ဝဲဒၣ်ဘူးထီၣ်လွံၢ်မၢလံနီၤ, အိၣ်တ့ၢ်ဒၣ်တမၢလီၤ, အဃိသတးန့ၣ်နီၤ ပှၤလၢအဲၣ်ဒိးမၤစၢၤဟုသးတတဲာ် 20 သ့ၣ်တဖၣ်န့ၣ်နီၤ သုမၤစၢၤသ့နီၤ, သုမ့ၢ်တဲလၢယမၤန့ၢ်လီၤခံတဲာ်အဂီၢ်သ့ၣ် သုဟ့ၣ်လီၤ 40 သ့, သုမ့ၢ်တဲလၢယမၤန့ၢ်တတဲာ်သ့ၣ် သုဟ့ၣ်လီၤ 20 သ့နီၤ, တၢ်ဂ့ၢ်ကီတအိၣ်ဘၣ်, ဘၣ်မနုၤဃိလဲၣ် တၢ်လိၣ်န့ၣ်အိၣ်ဝဲဒၣ်ထီဘိဒီး ပှၤထၢတၢ်မၤစၢၤအကျိၤအကျဲအကပိာ်ကပၤအါဒိၣ်မးဒီး ပသ့ၣ်ညါဝဲဒၣ်နီၤ လၢသုတၢ်လၢာ်ဘူၣ်လၢာ်စ့လၢသုတၢ်အိၣ်မူမ့ၢ်နီၤ living expensive အဂီၢ်န့ၣ် သုမၤစၢၤသုပုၢ်ဖိဝဲၢ်ဖိ, သုမၤစၢၤသုဒူသဝီနီၤ, သုတၢ်အိၣ်ဖှိၣ်လၢထံလီၢ်ကီၢ်ပူၤအိၣ်ဝဲဒၣ်အါမးအဃိသတးန့ၣ်နီၤ တမ့ၢ်ဝဲဒၣ်တၢ်ဆီၣ်သနံးဘၣ်နီၤ, အဝဲန့ၣ်ပှၤလၢအမၤသ့မၤန့ၢ်ဒီးမၤနီၤ, မၤဝဲန့ၣ် မ့ၢ်ဝဲဒၣ်တၢ်ဒုးသ့ၣ်ညါမ့ၢ်နီၤ, ဒီးစံးဘျုးဘၣ်ဝဲဒၣ်နီၤ ပှၤလၢအဆှၢလီၤဝဲဒၣ်နီၤ တၢ်မၤစၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ, ယကဒုးသ့ၣ်ညါသုနီၤ အဝဲန့ၣ် တၢ်မၤစၢၤလၢသုဟ့ၣ်လီၤဝဲဒၣ် တၢ်မၤစၢၤလၢယစုပူၤသ့ၣ်တဖၣ်အလဲၤလီၤသ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ, လၢန့ၣ်နီၤ သုးက့ဃုနီၤ တၢ်ဒီသဒၢအဂီၢ်န့ၣ် တကလးနီၤ စ့ dollar နီၤ တကလး, ခံန့ၣ် သုးက့ဃုတၢ်မဲာ်ညါသုးဖိအဂီၢ်နီၤ အဝဲန့ၣ်ယဟ့ၣ်လီၤဝဲဒၣ်ခံမၢနီၤ, သၢန့ၣ် ကရံၣ်နံၣ်ကညီဃ့ၢ်မှံဟးဖျိးန့ၣ် လဲၤလီၤဝဲဒၣ်ခံမၢနီၤ, လွံၢ်န့ၣ် အူဝဲၤကျိၤကညီဘၣ်ကီဘၣ်ခဲန့ၣ်တမၢနီၤ, ဒီးယဲၢ်န့ၣ် ထံလီၢ်ကီၢ်ပူၤကညီဘၣ်ကီဘၣ်ခဲနီၤ, အဝဲန့ၣ်သၢမၢဆှၢလီၤဝံၤလံ, ဘၣ်ဆၣ်ဒီးဒ့ခွါ ရှ့ကပီၤတဲဝဲဒၣ်လၢကဒိးန့ၢ်ဘၣ်ဝဲဒၣ်လၢ 24 သီခဲကၢၤ, အဝဲမ့ၢ်လဲၤမၤဘူၣ်လီၤဝဲဒၣ်ဖဲလဲၣ်ဖဲလဲၣ်န့ၣ် ကဒုးသ့ၣ်ညါက့ၤဝဲဒၣ်နီၤ, အဃိန့ၣ် ယကဒုးသ့ၣ်ညါက့ၤစ့ၢ်ကီးသု. ဃုန့ၣ်နီၤ ဃိၣ်လိာ်နံၤသိၣ်ဒူလၢအသူၣ်ဝဲဒၣ်မုၢ်ဂံၢ်သးဖိတၢ်ဖိနီၤ, တၢ်ဖံးတၢ်မၤအါနီၤ, အဝဲသ့ၣ်တဖၣ်စ့ၢ်ကီး ယဆှၢလီၤန့ၢ်အီၤလၢတၢ်အီၣ်အပှ့ၤအဂီၢ်န့ၣ် တမၢမဟါကၢတနံၤနီၤ. ဘျီဒ်န့ၣ် သုးရ့ၣ်ဃု သုးရ့ၣ်ဝီခိၣ်အဂီၢ်န့ၣ်နီၤ 300 နီၤ, သုးခိၣ်နၢၤဒါဒီးသုးခိၣ်ဘၣ်ဝါအဂီၢ်န့ၣ် 500 နီၤ. အဝဲန့ၣ် အိၣ်တ့ၢ်ဒံးဒၣ် ယဘၣ်ဆှၢလၢအဝဲန့ၣ်ဖုဘီအအိၣ်န့ၣ် 300 dollar နီၤ. အဝဲန့ၣ်မ့ၢ်ဝဲဒၣ်နီၤ တၢ်မၤစၢၤလၢအလဲၤလီၤသ့ၣ်တဖၣ်နီၤ, ခဲလၢာ်ခဲဆ့နီၤ, ကအိၣ်တ့ၢ်ဒံးဒၣ် 300 လၢယမ့ၢ်ဆှၢလီၤဝံၤန့ၣ် ကမ့ၢ်ဝဲဒၣ်စ့ခဲလၢာ်ခဲဆ့နီၤ, 200,000 dollar နီၤ, လၢယစုပူၤလၢသုဆှၢသ့ၣ်တဖၣ်နီၤ, ဟ့ၣ်လီၤဝဲဒၣ်လံဒီး သုဆိကမိၣ်ဝဲဒၣ်လၢယတသူအီၤသုစ့ဘၣ်န့ၣ် ယသူအီၤနီၤ, ယလဲၤဝဲဒၣ်လၢ အဝဲန့ၣ် လ့ကၢၢ်တဘျီနီၤ, ယဘိလီၤကါသိန့ၣ်နီၤ, လဲၤဒီးက့ၤန့ၣ် ကမ့ၢ်ဝဲဒၣ် 90 တပီၢ်ထဲန့ၣ်, ဒီးယလဲၤလၢ Saint Paul န့ၣ်နီၤ, ဘိလီၤကါသိန့ၣ် ကလၢာ်ဝဲဒၣ် 60 နီၤ, အဝဲန့ၣ်မ့ၢ်ဝဲဒၣ်တၢ်လၢယသူဝဲဒၣ်တဖၣ်နီၤ. ပှၤတနီၤနီၤဟ့ၣ်လီၤဆီယၤလၢ နကါသိဂီၢ်နာ်က့ ယဖၢလီၤတပူၤဃီလီၤမ့ၢ်နီၤ, ဘၣ်မနုၤဃိလဲၣ် တမ့ၢ်လၢပမၤအီၣ်ဝဲဒၣ်စံးဘၣ်ယဲဘၣ်အဃိန့ၣ် တလိၣ်လၢယဂီၢ်ဘၣ်နီၤ. ယကစၢ်န့ၣ် ယမၤတၢ်တနံၤ 8 နၣ်ရံၣ် 9 နၣ်ရံၣ် နၣ်ရံၣ် 10 နီၤ, လၢ YouTube ဝံၤဒိးန့ၢ်ဘၣ်စ့တစဲးတမှဲၤန့ၣ် ယအီၣ်လၢအီၣ်လံမ့ၢ်နီၤ, အဃိသတးန့ၣ် ယဂီၢ်န့ၣ်တလိၣ်ဘၣ်. ဘၣ်ဒ်န့ၣ် Okay နီၤ, ဘၣ်ဃးဝဲဒၣ်လၢ ပှၤသးလီဝဲဒၣ် ကဘီယူၤခါကျိသ့ၣ်တဖၣ်နီၤ, ဒီးအဝဲန့ၣ် ပှၤသးဆူၣ်ဝဲဒၣ်သ့ၣ်တဖၣ်နီၤ, တနံၤညါအံၤန့ၣ်နီၤ ယသံကွၢ်ဝဲဒၣ်နီၤ သုးဂ့ၢ်ဝီခိၣ်တဂၤနီၤ, ယတဲမ့ၢ်နီၤ, အဝဲန့ၣ်နီၤ ပပှၤကမျၢၢ်အါမးသးလီဝဲဒၣ်ကျိခးကဘီယူၤ အဃိသတးန့ၣ် နတဲပျဲယၤကျိခးကဘီယူၤမ့ၢ်အိၣ်န့ၣ် အကဲဘျုးဧါ, တၢ်ကကဲထီၣ်လိၣ်ထီၣ်ဧါနီၤ, မ့တမ့ၢ်ဘၣ်န့ၣ် ပကဘၣ်မၤလၢကျိဖုၣ်တမ့ၢ် အကျိဖိသ့ၣ်တဖၣ်ယဲဧါနီၤ, စံးတၢ်န့ၣ် ကွၢ်လၢအဝဲန့ၣ် ပကတဲတၢ်လဲၣ် ပှၤဘ့ၣ်သးကွၢ်ဝဲဒၣ်လၢပကတဲတၢ်လဲၣ် ကျိ sniper မနုၤတၢ်သ့ၣ်မ့ၢ်နီၤ, ဒီးအဝဲတဲဒၣ်နီၤ ကျိခါကဘီယူၤန့ၣ်နီၤ တၢတထံၣ်န့ၣ် အပှ့ၤဒိၣ်ဝဲဒၣ်ဒိၣ်မးနီၤ, ဒီးနမ့ၢ်ပှ့ၤန့ၣ်နီၤ နဘၣ် contract ဝဲဒၣ်ဒီး ဒ်သိး company လၢအဆါနၤတၢ်ဖိတၢ်လံၤန့ၣ်နီၤ အဝဲသ့ၣ်သိၣ်လိနၤစ့ၢ်ကီးလီၤမ့ၢ်နီၤ, အဒိဒ်သိးနကွၢ်ဝဲဒၣ် ပယီၤသုးန့ၣ် ပှ့ၤဝဲဒၣ် ကဘီယူၤသ့ၣ် ကျိသ့ၣ်ဝးသ့ၣ်လၢ Russia အိၣ် တရူးအိၣ်န့ၣ် အဝဲသ့ၣ်န့ၣ်နီၤ ဟ့ၣ်ဝဲဒၣ်အီၤ သင်တန်း သ့ၣ်မတၤသ့ၣ်မ့ၢ်နီၤ, အဃိသတးန့ၣ်တဲဒၣ်မ့ၢ်နီၤ နမ့ၢ်ပှ့ၤဝဲဒၣ်ကျိခးကဘီယူၤန့ၣ်နီၤ တၢတမံၤန့ၣ်မ့ၢ်နီၤ အဝဲန့ၣ် နပှ့ၤဝံၤအီၤဒ်န့ၣ်နီၤ နကဘၣ်ပာ်အီၤဒ်လဲၣ်ဒ်လဲၣ်န့ၣ်နီၤ လိၣ်ဝဲဒၣ်နီၤ, ဒ်သိးနကဘၣ်ပာ်အီၤလၢတၢ်လီၢ်တၢ်ကျဲတၢ်ခုတၢ်ကိၢ်န့ၣ်နီၤ requirement အိၣ်ဝဲဒၣ်နီၤ, အဃိသတးန့ၣ် နအိၣ်လၢပှၢ်ပူၤ နတၢၤလီၤနါစိၤအီၤကန့ၣ်တသ့ဘၣ်နီၤ, မူခိၣ်စူၤ ထဲလီၤလၢနကဘၣ်ကဟုကယာ်ဝဲဒၣ်နကျိတခိၣ်ဒ်သိးဆီဒံၣ်န့ၣ်နီၤ နတၢ်မၤအါထီၣ်ဝဲဒၣ်ဖဲန့ၣ်နီၤ, ခံမံၤတမံၤန့ၣ်နီၤ လိၣ်ဝဲဒၣ်လၢပှၤက train နီၤ, ပှၤက train န့ၣ်နီၤ ပှၤလၢအဝဲန့ၣ် ပှၤက train ဒ်သိးအဝဲန့ၣ် အကနၢ်ပၢၢ်မူမူနီၢ်နီၢ်ဒီးကခးနာ်က့သ့ၣ်တအိၣ်က့ဘၣ်နီၤ, အဃိသတးန့ၣ် ပှၤ နပှ့ၤဝံၤဒီး ပှၤမၤလိနၤ နမၤမ့ၢ်တဘၣ် နခးနါစိၤအီၤဒ်န့ၣ် နခးတထံၣ်အီၤ နတၢ်ဟးဂီၤအီၤ နစ့အကလီ 20 30 ဘျ့ဝဲန့ၣ် အတဲဝဲဒၣ်တကဲးလိာ်သးဘၣ်နီၤ, အဃိသတးန့ၣ် တဲဒၣ်လၢကျိဖးဒိၣ်အလီၢ်န့ၣ်နီၤ တဲဒၣ်မ့ၢ်ပှ့ၤဝဲဒၣ် ကျိခးကဘီယူၤအလီၢ်န့ၣ် မ့ၢ်ပှ့ၤဝဲဒၣ်ကျိဒ်သိးလၢအဝဲန့ၣ် sniper ဖိမတၤသ့ၣ်န့ၣ် ဒီးကျိအဆံးသ့ၣ်မတၤသ့ၣ်အဂၤန့ၣ်နီၤ ကန့ၢ်ဝဲဒၣ်အခိၣ်ဒီဆံညါနီၤ, ဒီးခဲခဲအံၤန့ၣ် ပယီၤသုးဟဲခးတၢ်န့ၣ်နီၤ သုးမုၢ်သံၣ်ဘိအသံလၢကဘီယူၤန့ၣ်တအိၣ်ဘၣ်နီၤ, အိၣ်ဝဲဒၣ်လီၤလၢနီၤ ကျိဝးဂိၤတၢ်ဂိၤတလၢဘၣ်. အဃိသတးန့ၣ်နီၤ အဝဲသ့ၣ်တဲဒၣ်နီၤ ကဘီယူၤဒၣ်လဲာ် နမ့ၢ်အဲၣ်ဒိးခးန့ၣ်နီၤ ကျိလၢအကိးဝဲဒၣ်လၢပှၤသူဝဲဒၣ်လၢပျၢၤလၢအဝဲန့ၣ် တၢ်ဒုးဖးဒိၣ်တဘျီခံဘျီဘျီ စဲးလးတခါန့ၣ်နီၤ တဲဝဲဒၣ် နမ့ၢ်သူတၢ်ခါန့ၣ်န့ၣ်စ့ၢ်ကီးလီၤနီၤ. ဒီးအဝဲသ့ၣ်လိၣ်ဘၣ်အါထီၣ်ဝဲဒၣ် မၤဘျူးလၢပှၤကွၢ်လၢတၢ်ခံနီၤ ပယီၤသုးဟဲထီၣ်လၢတၢ်ခံမ့ၢ်နီၤ မၤဘျူးတခါန့ၣ် ဒီးလိၣ်ဘၣ်ဝဲဒၣ် အဝဲန့ၣ်ကျိလၢအဝဲန့ၣ် အဖုၣ်တမ့ၢ်ဘၣ် ကျိအဆံးသ့ၣ်တဖၣ်မ့ၢ်နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်အဝဲသ့ၣ်တၢ်လိၣ်နီၤ. ဒီးအဝဲန့ၣ် ခိၣ်နၢ်တဂၤတဲပျးစ့ၢ်ကီးလၢနီၤ ကလိၣ်ဘၣ်ဝဲဒၣ် drone နီၤ လၢကလဲၤမၤဝဲဒၣ်ပယီၤသုးလၢအိၣ်လၢတၢ်ကိးပူၤနီၤ. အဃိသတးန့ၣ် drone တဘ့ၣ်ဟီဒ်န့ၣ်နီၤ ကမ့ၢ်ဝဲဒၣ်လၢ အဝဲန့ၣ်စ့ dollar ဆံးအါလဲၣ် 100,000 ဘျဲၣ် ယကသံကွၢ်လီၤတံၢ်မ့ၢ်နီၤ. အဃိသတးန့ၣ် ပှၤလၢအဲၣ်ဒိးမၤစၢၤလၢ drone န့ၣ်နီၤ သုကျဲထဲမ့ၢ်ဝံၤန့ၣ်နီၤ သုကျဲထဲမ့ၢ်ဝံၤန့ၣ် ကိးလိာ်သး phone က့နီၤ နၢ်ဟူဧါနီၤ. အဝဲန့ၣ်ကဒုးသ့ၣ်ညါဆိဝဲဒၣ်သုဖဲန့ၣ်နီၤ. တၢ်သံကွၢ်အိၣ်ဧါ မင်္ဂလာပါနီၤ. သရၣ်မုၣ်လၢလ့ဖိတၢ်သဝီန့ၣ် ပယီၤဒီး BGF ကွံာ်လီၤကျိဖးဒိၣ်ခွံဖျၢၣ် မနၢ်ဟူက့ဧါ ယတနၢ်ဟူဘၣ်ဒီး အကွံာ်လီၤ လ့ဖိသးသဝီန့ၣ် အိၣ်လၢဖဲလဲၣ်, အိၣ်လၢအဝဲန့ၣ် သုးက့ယဲၢ်အပူၤဧါ, အိၣ်လၢအဝဲန့ၣ်သုးက့ဃုအပူၤဧါ. အဃိသတးန့ၣ် အဝဲသ့ၣ်ယါလဲာ်လူလီၤနီၤ, အဝဲသ့ၣ်ယါလဲာ်လူလီၤ. Thank you. May God bless you at KNU, KNL, KNDO ကီၢ်သူလ့ၤနီၤ. Be strong. I see you cry the other day, but ဘၣ်သးဟီၣ်က့ၤနီၤ, တဘျီတခီၣ်န့ၣ် ယသးဘၣ်ဒိတလၢမ့ၢ်နီၤ, ယဘၣ်သးကွံာ်လီၤသးဖဲန့ၣ်, ယဘၣ်သးပံးဝံၤယ Facebook မနုၤဒၣ်ခဲလၢာ်အီၤန့ၣ် ဆ့ၣ်နီၤဟီၣ်နီၤ, နာ်က့တကဲထီၣ်ဘၣ်နီၤ, ပသးမ့ၢ်လၢာ်ကန့ၣ်တကဲထီၣ်ဘၣ်နီၤ. ပအိၣ်လၢတၢ်မုာ်တၢ်ခုၣ်လီၤ ပမ့ၢ်ဟီၣ်န့ၣ်လီၤမဲာ်ဆှးနီၤ, ဘၣ်မနုၤဃိလဲၣ်နီၤ, ပကဘၣ်ယီၢ်သးမ့ၢ်နီၤ, ပကဘၣ်အါနၢ်ဝဲဒၣ်နီၤ, ပှၤလၢအအိၣ်လၢတၢ်မဲာ်ညါဒီးအဟ့ၣ်လီၤသးနီၤ, ပကဘၣ်ဝဲန့ၣ် ဒိသူၣ်ဒိသးလၢအဝဲသ့ၣ်အဂီၢ် လၢအံၤနီၤ, လၢအံၤ ပှၤသ့ၣ်တဖၣ်ဟ့ၣ်လီၤသးလၢတၢ်မဲာ်ညါနီၤ, ပအိၣ်လၢလီၢ်မုၢ်ဆိပၢၢ် ပမ့ၢ်ဟီၣ်အီၤဒ်န့ၣ် ခွံတလးလီၤနီၤ, အဃိသတးန့ၣ် အါစုအါဘျီန့ၣ် ယဘၣ်ဒုးသ့ၣ်နီၣ်ထီၣ်ယသးမ့ၢ်နီၤ, ဟးခီၣ်ကြီတဂ့ၤ ဖှံဖးဒိၣ်လီၤ ပှၤသ့ၣ်တဖၣ်န့ၣ်နီၤ. Okay နီၤ, တၢ်ဘျုးဒိၣ်မး တဟါညါအံၤကမ့ၢ်ဒၣ်ပှဲၤအံၤလီၤနီၤ. ယၤန့ၣ် ပှၤတဲလၢယတဲဒၣ်ဆူးတဲဒၣ်ကဲနီၤ, တဲတထံၣ်န့ၣ် ကသါမးတချုးဘၣ်. အဃိသတးန့ၣ် ကစၢ်ယွၤဟ့ၣ်သါယၤလၢယဘၣ်တဲတၢ်နီၤ, ယတဲဒၣ်ဝဲအံၤမ့ၢ်ကဲဘၣ်ဖုကျိၣ်စဲးလးဒီး ယစဲးတပှၢ်နီၤ, လဲၤတဲလၢပယီၤမဲာ်သးဝံၤထံၣ်န့ၣ် သံလၢာ်ကၠီပျီနီၤ. Okay နီၤ, တၢ်ဘျုးနီၤ, ပထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ, တဟါညါအံၤန့ၣ် တၢ်ကစီၣ်န့ၣ် ကမ့ၢ်ဒၣ်ပှဲၤအံၤ, သးပ့ၤနီၣ်တဂ့ၤ ပှၤလၢအဲၣ်ဒိးမၤစၢၤဝဲဒၣ်လၢ ဟုသးတတဲာ်ဖိခံတဲာ်ဖိအံၤန့ၣ်နီၤ, သုဆဲးကျၢယၤသ့မ့ၢ်နီၤ, မ့ၢ်သ့ဒီးထီၣ်တနွံအပူၤဒီး ပကဆှၢလီၤကဒီးမ့ၢ်နီၤ. တၢ်ဘျုးကိးဂၤဒဲး နၤလၢအဂ့ၤ ဟ့ၣ်ဂံၢ်ဘါယၤလၢ thumbs up ကွဲးလီၤ comment, subscribe စ့ၢ်ကီးဒၣ်လၢ channel ဖီလာ်တက့ၢ်နီၤ. Bye bye.